ဆိဝါဘၣ်ယပှၤကလုာ် ပှၤကညီ မ်ကီၢ်သူလ့ၤအထံဖိကီၢ်ဖိဒီးကမျၢၢ် ကီၢ်ချၢကီၢ်ပူၤ, ဂီၤလၢအဂ့ၤ ဟါလၢအဂ့ၤဒီးနၤလၢအဂ့ၤလီၤ. မ်သုကအိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ, အီၣ်ကုၢ်အီပှဲၤ အိၣ်ကၢအိၣ်ခိးအိၣ်ဃူအိၣ်ဖိးန့ၣ်, မ့ၢ်သုးခိၣ်မံမံဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. ဒီးတဟါယဲအံၤန့ၣ် တၢ်ကစီၣ်လၢ သုးခိၣ်မံမံဖိကတဲလီၤခီန့ၣ်နီၤ, ဘၣ်ထွဲလၢကီၢ်ကၠီၣ်တဲၣ်ခီတကပၤနီၤ, လၢကီၢ်ကၠီၣ်တဲၣ်ခီတကပၤ, ဒီးဖဲဒၣ်အသီ 30 နီၤ, အသီ 30 9 လါဘဲ 2025 အနံၣ် မုၢ် 2 နံၣ် ဟါခီ 8 နၣ်ရံၣ်န့ၣ်, အဝဲန့ၣ် ယကဖးဖျါလၢတၢ်ကွဲးဖီခိၣ်နီၤ, ဖဲဒၣ် 8 နၣ်ရံၣ်အဆၢကတီၢ်န့ၣ် သုးခိၣ်အဲၣ်ကွံအဖိခွါလၢအဆံးတဂၤန့ၣ် လဲၤခးဝဲဒၣ် သုးခိၣ် စကၤယၤ စကၤယၤ သုးခိၣ်စကၤယၤ ယတသ့ၣ်ညါကီးဘၣ်နီၤ, သုးခိၣ် KTLA သုးခိၣ်န့ၣ် တမ့ၢ်လၢကသ့ၣ်ညါယၤကိးဂၤဒဲးဘၣ်နီၤ, ယသ့ၣ်ညါဒၣ်ခံဂၤသၢဂၤလီၤ, သုးခိၣ်စကၤယၤတဲဝဲဒၣ်, သုးခိၣ်စကၤယၤ စကၤယၤ တဲတဘၣ်ဘၣ်, ဝဲၤလီၢ်ခိၣ်ဧါ, ဝဲၤလီၢ်ခိၣ်တၢဧါခံဂၤ ယသ့ၣ်ညါဘၣ်နီၤ, တဲသကိးဘၣ်တၢ်တယၤနီတဘျီဘၣ်နီၤ, အဃိန့ၣ် ဖဲဒၣ် 8 နၣ်ရံၣ်အဆၢကတီၢ်န့ၣ်နီၤ, ဒီးသုးခိၣ်န့ၣ်ခီန့ၣ် ဟဲက့ၤလီၤအိၣ်လၢအဟံၣ်, ဒီးဖဲဟါခီန့ၣ် အဝဲလဲၤမံလၢအဒဲလၢ ပကတဲလၢ အဟံၣ်ကပၤန့ၣ် ဘှီထီၣ်ဝဲဒၣ်ဒဲအိၣ်ကသုၣ်တဖျၢၣ် ဒီးဘှီထီၣ်ဝဲဒၣ်ဒဲအိၣ်ကသုၣ်တဖျၢၣ်ဒီး အဝဲမံလီၤအိၣ်ကသုၣ်ဝဲဖဲဒၣ် ဒဲဖိဖျၢၣ်န့ၣ်အပူၤန့ၣ်, ဒီးဖဲ 8 နၣ်ရံၣ်အဆၢကတီၢ်န့ၣ် တၢ်ဟဲသီၣ်ထီၣ်ဒီး တၢ်ကတိၤတွံကတိၤဖးတၢ်, ဒီးအဝဲထၢထီၣ်တၢ်မံဒီးလ့တ့ၢ်လီၤဝဲဒၣ်မဲာ်သၣ်န့ၣ်, ဒီးသ့ၣ်ညါဝဲဒၣ်လၢဒၣ် သုးခိၣ်အဲၣ်ကွံအဖိခွါလၢအဆံးတဂၤန့ၣ်, ဒီးခးအီၤဒီးထူထူန့ၣ်ခံဘီ, ထူထူန့ၣ် မောင်းပြလီၤ, ခးအီၤဝဲဒၣ်ထူထူန့ၣ်ခံဘီ, နကဲန့ၣ် ခီဖျိလၢအဝဲလ့တ့ၢ်အီၤမဲာ်သၣ်န့ၣ် တထံၣ်တၢ်အါဘၣ်အဃိန့ၣ်, တထံၣ်တၢ်အါဘၣ်ဒီး အဝဲခးတယာ်ဝဲယဲန့ၣ်လီၤ. နကဲတဘၣ်န့ၣ်ဘၣ်သုးခိၣ်န့ၣ်ဘၣ်, ခီဖျိလၢ ဒါမံအီၤကပီၤဒိၣ်ဒီးဆဲးတံၢ်အီၤမဲာ်သၣ်ဒီး အဝဲ ယၤဒီးအကျိဒီးထၢၣ်ဒီးခးတယာ်ဝဲဒၣ်ခံဘီ, ဒီးက့ၤဃ့ၢ်ဒီးဖဲဒၣ်ဘုခ့ကျါဒီး ဖဲခးန့ၣ်ဝံၤန့ၣ်ဒီး သုးခိၣ်စကၤယၤဝဲန့ၣ်နီၤ, စကၤယၤ နကဲဝဲၤလီၢ်ခိၣ်, ဝဲၤလီၢ်ခိၣ်တၢအခံသ့ၣ်ညါဘၣ်နီၤ, အိၣ်ဖဲ ဘီတံၢ်ထံဖိဖါန့ၣ်, အဃိန့ၣ်ဒီး ဒီးဖဲခးန့ၣ်ဝံၤဒီးအဆၢကတီၢ်န့ၣ်ဒီး ကိးဝဲဒၣ်သုးခိၣ်ဖံအီၤ, ဒီးသုးခိၣ်ဖံအီၤလဲၤဒီး လဲၤသမံသမိးက့ၤဝဲဒၣ်တၢ်လီၢ်တၢ်ကျဲ, ဒီး ပကတဲလဲၤသမံသမိးဝဲတၢ်လီၢ်တၢ်ကျဲဒီးက့ၤန့ၣ် က့ၤဒီးဖဲဒၣ် ဘုခ့ကျါ, ဟဲဒီးဘုခ့ကျါဒီးက့ၤဃ့ၢ်ကဒါအကျဲန့ၣ်လီၤ. ဒီးက့ၤန့ၣ်က့ၤဖဲက့ၤဘၣ်ဒီးပှၤသုးဖိဖဲန့ၣ်တဒူၣ်ဒီးဝဲဒၣ်, ဖဲန့ၣ်အိၣ်ဒီးပှၤသုးဖိတဒူၣ်, ဒီးက့ၤန့ၣ် ဒီးသုးခိၣ်ဖံအီၤန့ၣ် ကတီၤကွံာ်ဝဲဒၣ်ကါလၢဒၣ် ခဲမုၢ်ဆ့ၣ်န့ၣ် ကလဲၤစိာ်လီၤဝဲဒၣ်အပှၤက့ၣ် ပှၤဆါနီၤ, ပတမ့ၢ်ပှၤက့ၣ်ဘၣ်, ပှၤဆါ, ခီဖျိလၢသုးခိၣ်အဲၣ်ကွံအဖိခွါန့ၣ် လၢအဆံးတဂၤန့ၣ် က့ၤထီၣ်ဃ့ၢ်စိာ်က့ၤဝဲဒၣ်ဆူဒၣ်အပၢ်အိၣ်, ဒီးသုးခိၣ်ဖံအီၤဃီန့ၣ် ဘၣ်ဃုကဒါကွံာ်ဝဲကါလၢအသီလီၤ. ဒီး ခးန့ၢ်ဝဲဝံၤန့ၣ်ဒီး က့ၤဃ့ၢ်လီၤ. က့ၤဃ့ၢ်ဒီး ဒၢထီၣ်ကါဒီးက့ၤဃ့ၢ်ဒၣ်ရဲၣ်ဆူအပၢ်အိၣ်လီၤ. နကဲလဲၤလဲၤခံဂၤ, သုးခိၣ်အဲၣ်ကွံအဖိခွါဒီးကိးဝဲဘံယၤမ့ၣ်, ဘံယၤမ့ၣ်န့ၣ်မ့ၢ်ဒၣ်ပှၤသုးဖိလီၤ. မ့ၢ်ဒၣ် KTLA ပှၤသုးဖိလီၤ. အဃိန့ၣ်ဒီး လၢယဃုခိၣ်ထံသ့ၣ်ညါက့ၤတၢ်ဂ့ၢ်ဝဲန့ၣ်, ဒီးဘၣ်မနုၤအဃိလၢဘၣ်လဲၤခးဝဲဒၣ် သုးခိၣ်တဂၤန့ၣ်လဲၣ်, ဒီးသုးခိၣ်တဂၤန့ၣ် မၤကမၣ်အီၤဒ်လဲၣ်. ဒီး ဒ်သိးဒီးတၢ်ဂ့ၢ်လၢယဃုသမံသမိးန့ၣ်ခီန့ၣ် ဖျါဒ်အံၤ, ဆိကမိၣ်ဝဲဒၣ်လၢဒၣ် သုးခိၣ်ဝဲန့ၣ် ဆှၢထီၣ်န့ၢ်ယၤတၢ်ကစီၣ်, သုးခိၣ်ဒ်တသ့ၣ်ညါကီးဘၣ်. သုးခိၣ်စကၤယၤမ့ၢ် သုးခိၣ်ဘၤနယၤဟါ ယသ့ၣ်ညါကီးဘၣ်. နကဲန့ၣ် အဖါတံၢ်လီၤတဲဝဲဒၣ်, အဝဲဒၣ်ဖဲအဝဲလဲၤဝဲန့ၣ် ကတိၤသွံကတိၤဖးန့ၣ် အဖါတံၢ်န့ၣ် ထၢၣ်ဒီးဒၣ်မံဒီးလ့ဝဲမဲာ်သၣ်န့ၣ် သ့ၣ်ညါဝဲလီၤဒီး အဖိဒိၣ်ဒီးဖါတံၢ်ဒ်သ့ၣ်ညါဝဲဒီး သ့ၣ်ညါဝဲလီၤ. နကဲကျိချံဘ့ၣ်အူဝဲန့ၣ် ဘၣ်တၢ်ပာ်ဃာ်ကၠီဒီလီၤ. ဒီးယသမံသမိးန့ၣ် ကျိချံဘ့ၣ်အူလၢသုဖီၣ်ဒီးသုစုဧါ, တဖီၣ်ဘၣ်. ခွဲးဝဲဒီးနီၢ်က့ဒီးခွဲးဒီး plastic ဒၢ အဃိန့ၣ်ဒီး ဒီးယတဲန့ၣ်ပာ်ဃာ် ကျူချံဘ့ၣ်အိဝဲန့ၣ်, အဝဲန့ၣ်ကျူချံဘ့ၣ်အိန့ၣ်မ့ၢ်တၢ်တဲတ့ၢ်လါထါလီၤ. ဒီးတၢ်ဂ့ၢ်အဖီခိၣ်န့ၣ် တီၣ်ထီၣ်ဝဲဒၣ်ဆူဒၣ်ဆၣ်ကဆီသုးတြိၤ အဝဲၤဒၢးခိၣ်, အဝဲၤဒၢးခိၣ်မတၤတဂၤဒ်ကတဲတဘၣ်ဘၣ်. တီၣ်ထီၣ်ဝဲဒၣ်ဆူဆၣ်ကဆီသုးတြိၤ အဝဲၤဒၢးခိၣ်, ဒီးအဝဲၤဒၢးခိၣ်န့ၣ်တဲဝဲဒၣ် တၢ်ဂီၤအိၣ်ဧါ, တၢ်ဂီၤမ့ၢ်တအိၣ်ဘၣ်န့ၣ် သုမ့ၢ်မၤ သုမ့ၢ်တဲကြီန့ၣ် ကဘၣ်က့ၤသု တဲဝဲဒၣ်. ဒီးပှၤလဲၤခးတၢ်ဒ်နထၢၣ်ဒီးဖိနဒိချၢၣ်ဝဲလဲၣ် မနုၤခဲသူဝဲန့ၣ်, တၢ်လဲၤတဘျီဃီလၢဒၣ်တၢ်လဲၤသီၣ်တဘျီဒီး အဝဲထၢၣ်တၢ်မ့ၢ်လ့တ့ၢ်အမဲာ်သၣ်ဒီးကျိပိာ်လီၤလီၤဒီး, ခးဝဲအမဲာ်သၣ်လီၤ ခးဝဲတဘၣ်ဘၣ်ဟီ တခးမိၢ်ပှၢ်ခးဝဲအမဲာ်သၣ်လၢ ခးဝဲလၢအဘၣ်အကဲးလီၤနီၤ. အဃိန့ၣ်ဒီး ဆိကမိၣ်ကမၣ်လၢဆှၢထီၣ်ယၤတၢ်ကစီၣ်အဖီခိၣ်နီၤ. အဃိန့ၣ်သုးခိၣ် KTLA အသုးခိၣ်န့ၣ် ကဆဲးကျၢဒီးယၤန့ၣ်တန့ၢ်ကိးဂၤဒဲးဘၣ်. ဘၣ်ဆိကမိၣ်ကမၣ်တၢ်ဒ်န့ၣ်တဂ့ၤ, ဘၣ်ဆိကမိၣ်ပှၤမၤတံၤမၤသကိးတၢ်ဖိတဂ့ၤ, ဘီတံၢ်တဝီန့ၣ်နီၤ, နဃုသ့ၣ်ညါဂၤ တၢ်ဂ့ၢ်သ့ၣ်တဖၣ်န့ၣ်နီၤ, အိၣ်ဖျါတၢ်ခဲလၢာ်လီၤ. တမ့ၢ်ပှၤသ့ၣ်ညါထဲသုးခိၣ်ကကယၤ, ကကယၤ မ့ၢ်သုးခိၣ်တဂၤန့ၣ်ဘၣ်. ပှၤအါဂၤသ့ၣ်ညါဝဲဒီး သုးခိၣ်အါဂၤသ့ၣ်ညါဝဲဒီး ကမျၢၢ်သဝီဖိဖဲန့ၣ်သ့ၣ်ညါဝဲအါဂၤလီၤလၢ ပကတဲလၢ တၢ်ဂ့ၢ်နီၤအဖီခိၣ်န့ၣ်နီၤ. အဃိန့ၣ်ဒီး ပကတဲဒ်လဲၣ်, ဃုဆိကမိၣ်ကမၣ်တၢ်ဒ်န့ၣ် ကကဲထီၣ်သုတၢ်ဒဲးဘးနီၤ, ကကဲထီၣ်သုတၢ်ဒဲးဘး ခီဖျိလၢ မ့မ့ၢ်လၢအဖိခွါလၢအဒိၣ်တဂၤ, အဖိခွါလၢအဒိၣ်တဂၤလၢအပူၤကွံာ်ခးသံဘၣ်တလုာ်တဂၤန့ၣ် အခဲနံၣ်အိၣ်လၢအပၢ်အိၣ်လီၤ. အဖိခွါတဂၤန့ၣ် ထဲလီၤဝဲမဲာ်ဆှဲနီၤ. သုဖီၣ်အသဲအကၢ်မံတဘၣ်ဘၣ်ဒီး ယိၤဟုၣ်ယိၤဘျးယါန့ၣ်တဂ့ၤ တဲဝဲဒၣ်. သုဖီၣ်အသဲအကၢ်မံတဘၣ်ဒီး ယိၤဟုၣ်ယိၤဘျးယါန့ၣ်တဂ့ၤ. ဒီး နလဲၤခးပှၤကညီ ပှၤကညီ ပကတဲသုးခိၣ် နလဲၤခးသုးခိၣ်တဂၤ သုးခိၣ်လ့တံၢ်လီၤ နမဲာ်သၣ်အဒါမံ သ့ၣ်ညါဝဲလၢအဖိဒိၣ်လီၤဒီး ဘၣ်ဆၣ်တၢ်ဂ့ၢ်ဝဲခီန့ၣ်နီၤ အဖါတံၢ်န့ၣ်တအဲၣ်ဒိးမၤအါထီၣ်ဝဲလၢၤဘၣ်, တအဲၣ်ဒိးမၤထီထီၣ်ဝဲလၢၤဘၣ်. အဃိန့ၣ် ပှၤလဲၤကိးလၢရူ ဒီးကျူချံဘ့ၣ်အိၣ်န့ၣ် ပှၤကမၤကွၢ်ဝဲဒၣ် လဲၤဘှ့ၣ်မး စံတိၤခီၣ်တိၤ. အဃိန့ၣ် ဖါတံၢ်ဃီန့ၣ် တအဲၣ်ဒိးမၤကီမၤခဲဘၣ်. တၢ်ဒ်န့ၣ်န့ၣ်ခီန့ၣ် ပကတဲယဲလဲၣ်န့ၣ် သုမ့ၢ်ဘုၣ်အီၤလၢသုသိးသုကျါန့ၣ်ခီန့ၣ်ဒီး တၢ်အၢတၢ်သီန့ၣ် ကအၢထီၣ်သီထီၣ်လီၤ. သုမ့ၢ် ယဖိဒိၣ်လီၤ ယတမၤကီမၤခဲဘၣ်. မ်ဖိဒိၣ်ဃီန့ၣ် တပာ်လီၤ တပာ်ဖါတံၢ်လၢ တပာ်သုးခိၣ်လၢအဖါတံၢ်ဘၣ်. ပာ်ဝဲလၢအဒုၣ်အဒါလီၤ. ခီဖျိလၢပာ်ဝဲလၢအဒုၣ်အဒါအဖီခိၣ်န့ၣ် လဲၤခးဝဲဒီးကျိလီၤ. အဃိန့ၣ် သုးခိၣ်အဲၣ်ခွံအဖိခွါလၢအဆံးတဂၤ, လၢအဆံးတဂၤ တမ့ၢ်လၢအဒိၣ်တဂၤဘၣ်. အဒိၣ်တဂၤန့ၣ်အိၣ်လၢအပၢ်ဂီၤထံးလီၤ. လၢအပူၤကွံာ်ခးသံဝဲတလုာ်ဂၤန့ၣ်, အဖိခွါအဆံးတဂၤဃီန့ၣ်အိၣ်လၢဟံၣ် အခဲန့ၣ်လဲၤထီၣ်ဃ့ၢ်ဒီးဆူအပၢ်အိၣ်ဒီးလံ. က့ၤဃ့ၢ်ဝဲန့ၣ်ပှၤထံးထွဲလီၤ. ဖဲန့ၣ်အိၣ်ဒီးပှၤသုးဖိခံဂၤသၢဂၤ ယအိၣ်လၢဟံၣ်ဘျၢအပူၤန့ၣ်, က့ၤဃ့ၢ်ဒၢးဒီးကါက့ၤလီၤ. ဒီးက့ၤဃ့ၢ်ဒၣ်ရဲၣ်ဒီးဆူအပၢ်အိၣ်လီၤ. အဃိန့ၣ် လၢတၢ်ဂ့ၢ်အဖီခိၣ်ဒီး သုတဘၣ်ဃုဆိကမိၣ်ကမၣ် လၢပှၤဆှၢန့ၣ် ပှၤဆှၢန့ၣ်သုးခိၣ်သးမံအဖိတၢ်ကစီၣ်, သုးခိၣ်တဂၤဝဲန့ၣ် သုးခိၣ်တဂၤ, သုသုးခိၣ်သုးနၤတဂၤမးတအီတၢ်ကိာ်ပူၤဘၣ်. သုပှၤမၤတံၤမၤသကိးသ့ၣ်တဖၣ်န့ၣ် တဂၤတအီတၢ်ကိာ်ပူၤဘၣ်. ယမ့ၢ်စးကွၢ်န့ၣ် သုဝဲသ့ၣ်မၤတၢ်တဂ့ၤဘၣ်အဂီၢ်လီၤ, မၤတၢ်ဂ့ၤဒၣ်အဂီၢ်လီၤ. ပဝဲဒၣ်ဘၣ်ကူၣ်ဘၣ်ဃးဒီးပှၤဘၣ်. ပဝဲဒၣ်ပသ့ၣ်ညါလၢပဒၢးတၢ်လီၤ. ဒီးပဝဲပသ့ၣ်ညါလၢပအိၣ်လၢမူဒါပူၤ ပအိၣ်လၢကထံဆၢကီၢ်ဆၢလီၤ. နမ့ၢ်စးကွၢ်န့ၣ် တဲဝဲဒ်န့ၣ်လီၤ. အဃိန့ၣ် သုတဘၣ်ဆိကမိၣ်ကမၣ်လိာ်သးတဂ့ၤ. သုမ့ၢ်ပာ်လီၤသုသးလၢဒၣ်ခိၣ်နၢ်တဂၤအံၤတဂ့ၤန့ၣ်ထၢတဝဲ, တလိၣ်ဟ့ၣ်တၢ်တီခိၣ်ရိၣ်မဲလၢၤဘၣ်. သုနာ်အီၣ်နာ်အီမံၤတသ့ဘၣ်န့ၣ်မး, သုနာ်အီၣ်နာ်အီမံၤတသ့ဘၣ်န့ၣ်. အဃိန့ၣ် တၢ်တီတၢ်လိၤန့ၣ် ပှၤတူၢ်အီၤတန့ၢ်ဘၣ်. ပှၤတူၢ်အီၤတသ့ဘၣ်, ပှၤတူၢ်အီၤတန့ၢ်ဘၣ်. အဃိန့ၣ် ဖဲဒၣ်မုၢ်ခံနံၤ, မုၢ်ခံနံၤန့ၣ် ယကွၢ်အသီ 30 ဂၤတဲတဘၣ်ဘၣ်နီၤ, မုၢ်ခံနံၤ, ဖဲတနွံဝဲလၢမုၢ်ခံနံၤန့ၣ်, လၢယအိၣ်ဃီန့ၣ် ကဘၣ်လၢအသီ 30, 29 သီတဲတဘၣ်နီၤ, မုၢ်ခံနံၤ, တနွံမုၢ်ခံနံၤန့ၣ်နီၤ, ဟါခီ 8 နၣ်ရံၣ်န့ၣ် ဘၣ်လၢသုးခိၣ်တဂၤန့ၣ် အိၣ်ဒၣ်အဟံၣ်ဃုာ်န့ၣ် အိၣ်ဒၣ်ဒဲဖိတဖျၢၣ်ဒီးလၢအိၣ်ကသုဝဲ, တၢ်ကိၢ်ဒီးလၢအိၣ်ကသုဒီးတၢ်သီၣ်, တၢ်သီၣ်ပြီပြီတၢ်ကတိၤသွံတၢ် လၢနၢ်ခဲသူန့ၣ် အဝဲထၢၣ်ဒီးဒါမံဒီးလ့လၢဝဲထံဒီးဘၣ်လၢအဖိဒိၣ်ဝဲန့ၣ်, လ့တ့ၢ်လီၤမဲာ်သးဒါမံဒီး ကျိနပိာ်ဒီးတခံဘီဝဲန့ၣ်, နကဲထူထူမီဘၣ်လီၤမး, နကဲန့ၣ် လၢ သုးခိၣ်အဲၣ်ကွံန့ၣ် အိၣ်ဒီးဘဲကနါတခိၣ်ဒီးထူထူမီဘၣ်တခိၣ်ယဲ အန့ၣ်ဒုးလီၤတံၢ်လီၤ, ထူထူမီဘၣ်တခိၣ်ဒီး ကဘၣ်ဟဲခးဝဲဒၣ်ထူထူမီဘၣ်အခိၣ်န့ၣ်လီၤ. အဃိန့ၣ်ဒီး လၢတၢ်ဂ့ၢ်အဖီခိၣ်န့ၣ်ခီန့ၣ် အဖါတံၢ်န့ၣ်တအဲၣ်ဒိးမၤထီထီၣ်ဝဲဘၣ်, တၢ်ဝံၤန့ၣ်ဝံၤလံ, ဘၣ်ဆၣ်န့ၣ်ကဲန့ၣ် တၢ်ဝံၤန့ၣ်ဝံၤလီၤ, တၢ်ဝံၤန့ၣ် တဝံၤဒံးဘၣ်နီၤ, အဃိန့ၣ် ပမ့ၢ်ဘုၣ်ဂၤဒဲးတၢ်ဒ်န့ၣ်န့ၣ် ဆူမဲာ်ညါကအုထီၣ်သီထီၣ် အါထီၣ်ဂီၢ်ထီၣ်လီၤ. တၢ်ကဘၣ်ခးအံၤတမ့ၢ်ထဲသုးခိၣ်တဂၤန့ၣ်တကးဘၣ်, တၢ်ကဘၣ်ခးလိာ်သးန့ၣ်တဘျုးဂၤဒ်ညါ, လၢတၢ်ဂ့ၢ်အဖီခိၣ် အဃိန့ၣ် အဖါတံၢ်န့ၣ်တအဲၣ်ဒိးမၤကီမၤခဲအဖိဒိၣ်ဘၣ်, ဘၣ်ဆၣ်န့ၣ်ကဲန့ၣ် တၢ်ဂ့ၢ်တီၣ်ထီၣ်ဝဲဆူသုးတြိၤ အဝဲၤဒၢးခိၣ်, နကဲသုးတြိၤအဝဲၤဒၢးခိၣ်မတၤတဂၤတဲတဘၣ်ဘၣ်. အဃိန့ၣ်တဲဝဲဒၣ်လၢဒၣ်သုအထီအထါ တၢ်ဂီၤတၢ်ဖီၣ်မ့ၢ်ဒိၣ်နမၤကြီတဂ့ၤ ကဘၣ်ဘၣ်ပသု, ဒီးပှၤတဂၤလဲၤကရီကရၢခးနၤဃ့ၢ် နဒိတၢ်ဂီၤချၢဝဲလဲၣ်, ဖဲတၢ်ဒုးတၢ်ယၤဘၣ် ယမၢသုဝဲသ့ၣ်ဒိနယၤ သုခးန့ၣ်ဒိနယၤ, ဒိနယၤ video ဒိနယၤ, မၤဒိဝဲတချၢဒီး မ့ၢ်ကတဲလၢပှၤတဂၤလဲၤနုာ်ဖျီဖျီဖျီ ခးတံၢ်နၤဘီခံဘီဒီးဃ့ၢ်, နဒိတၢ်ဂီၤချၢယဲလီၤ. နခီပှၤလ့အမဲာ်သးဒၣ်မ့ၢ်ပှၤသ့ၣ်ညါကၠီဒီန့ၣ်, ကၠီသူကၠီဂီၤ အမံၤဒ်လဲၣ်ဒ်လဲၣ် ပှၤသ့ၣ်ညါကၠီဒီန့ၣ်, လိၣ်တဲသ့ၣ် တနကဲသဲသ့ၣ်ခီန့ၣ်, သဲသ့ၣ်လၢထါန့ၣ် အိၣ်ဒၣ်ကျိချံဘ့ၣ်အိၣ်ခံတိၤန့ၣ်လီၤ. အိၣ်ဒၣ်ကျိချံဘ့ၣ်အိၣ်ခံတိၤလီၤ. နကဲသုးခိၣ်န့ၣ်ခီန့ၣ်, မ့ၢ်မၤအီၤလၢ တၢ်မ့ၢ်တၢ်တီ ဒ်သိးဒီးကဖျါထီၣ်ဝဲသဲသ့ၣ်လၢထါန့ၣ် ကဘၣ်လဲၤမၤကွၢ်ဝဲဒၣ်ကျိချံဘ့ၣ်အိၣ်ခံတိၤန့ၣ်, ကဘၣ်လဲၤမၤကွၢ်ဝဲဒၣ်ကျိချံဘ့ၣ်အိၣ်ခံတိၤန့ၣ်, ကၠီသူဧါ ကၠီဂီၤဧါ ကၠီဟ့ဧါ, ဘၣ်ဆၣ်လၢခီတအၢၣ်လီၤတၢ်ကမၣ်ဘၣ်, တအၢၣ်လီၤတၢ်ကမၣ်ဘၣ်. ခီဖျိတအၢၣ်လီၤတၢ်ကမၣ်ဘၣ်အဃိန့ၣ် ကျိချံဘ့ၣ်အိၣ်ခံဖျၢၣ်န့ၣ် မ့ၢ်ဝဲဒၣ်သဲသ့ၣ်လၢထါလီၤ. လၢနခီ နလဲၤကစီၤပညီကတိၤသံကတိၤဖးပှၤလ့နၤ, ပှၤသ့ၣ်ညါကၠီဒီးဘံယၤမ့ၢ်ဒီး သုးခိၣ်အဲၣ်ကွံအဖိခွါလၢအဆံးတဂၤန့ၣ် ပှၤထံၣ်ကဲဝဲကဲဒဲး, နလံၣ်အီၤပှၤကဘံၣ်ယဲလဲၣ်, နလီၢ်ပှၤကဘၢယဲလဲၣ်. တမံၤန့ၣ်ခီ အဝဲသ့ၣ်မ့ၢ်အိၣ်ဒီး တၢ်မ့ၢ်တတူၢ်လိာ်ဘၣ်န့ၣ်မး အသဲသ့ၣ်လၢထါအိၣ်ဒီးကျိချံဘ့ၣ်အိၣ်ခံတိၤန့ၣ်လီၤ. အကအိၣ်ဒၣ်ကျိချံဘ့ၣ်အိၣ်န့ၣ်ခံတိၤန့ၣ်လီၤ. အဃိန့ၣ် အဖါတံၢ်ဂၤတအဲၣ်ဒိးမၤထီထီၣ်ဝဲလၢၤဘၣ်. အဲၣ်ဒိးမၤဘံၣ်မၤဘၢဝဲဒၣ်လီၤ. ဘၣ်ဆၣ်ခီဖျိလၢတၢ်ကစီၣ်ဟဲတုၤလၢယအိၣ်အဃိဒီး, ဟဲတုၤလၢယအိၣ်အဃိန့ၣ် ယပာ်ဖျါတၢ်လီၤနီၤ. ဖဲန့ၣ် ပကတဲလၢဖဲဒၣ်သုးခိၣ်အဲၣ်ကွံအဖိခွါလဲၤခးဝဲဒၣ်သုးခိၣ်ဝဲန့ၣ်နီၤ, ဒီးဘီဃီဒီး ကိးအီဖိဆူ သုးခိၣ်ဖံးအီၤ, ဒီးသုးခိၣ်ဖံးအီၤဟဲသမံသမိးဝဲဒၣ်တၢ်လီၢ်တၢ်ကျဲ, ကျိချံဘ့ၣ်အိၣ်န့ၣ် ဃုက့ၤဝဲဒၣ်လီၤတဲာ်လၢဒၣ်အပ့ၢ်ပီၢ် အဃိန့ၣ်ခးဝဲဒၣ် ဘိဆံဘိန့ၣ်နီၤ. အဃိန့ၣ်ဒီး ဒဲဖိဖျၢၣ်ဒီး ဒဲချၢဒီး ဒဲပူၤဒု, ဒီးဒဲဖိကသုၣ်ဒုဒီးကဆံးလၢ်ဒၣ်လဲာ်, ကျိချံဘ့ၣ်အိၣ်န့ၣ် ပိၢ်ထီၣ်ဒီးကဆဲးကွဲး, အဃိန့ၣ် ဃုက့ၤဝဲဒၣ်ကျိချံဘ့ၣ်အိၣ် ကျိမတၤတခိၣ်လဲၣ် ဃုသ့ၣ်ညါဝဲဒၣ်, ဃုက့ၤဝဲဒၣ်ဘ့ၣ်အိၣ်န့ၣ် ဃုဝဲဘၣ်လၢပ့ၢ်ပီၢ်, ပ့ၢ်ပီၢ်ဖီခိၣ်န့ၣ်ဝဲဒၣ်, တရူးလီၤတဲာ်ဝဲလၢပ့ၢ်ပီၢ်ဖီခိၣ် ခံတိၣ် ခးဝဲခံဘီ, ကျိချံဘ့ၣ်အိၣ်န့ၣ်ဝဲဖဲန့ၣ်ခံတိၣ် အဃိန့ၣ် တၢ်ဆိကမိၣ်ကမၣ်ဝဲဒၣ်လၢ သုးခိၣ်ဝဲန့ၣ် ဆၢထီၣ်န့ၢ်ယၤတၢ်ကစီၣ်, ဆၢထီၣ်န့ၢ်ယၤတၢ်ကစီၣ်, သုးခိၣ်န့ၣ်ခီတသ့ၣ်ညါတၢ်ယၤဘၣ်, ဒီးတတဲတံၤတဲသကိးတၢ်ယၤနီတဘျီဘၣ်. မ့ၢ်ယတသ့ၣ်ညါလီၤတံၢ်ဘၣ်, ယတသ့ၣ်ညါဘၣ်ခီ, လ့ၤတက့ၤယတသ့ၣ်ညါဘၣ်, လီၤတံၢ်န့ၣ်တဲတက့ၤ ယတသ့ၣ်ညါဘၣ်သုးခိၣ်, ဖဲအမံၤမးမ့ၢ် သုးခိၣ်ကၠးကၤယၤဟါမ့ၢ် သုးခိၣ်ဘးနၤယၤဟါ ယသ့ၣ်ညါကီးဘၣ်. နကဲပှၤဆံးတၢ်ကစီၣ် ဝဲၤလီၢ်ခိၣ် မ့ၢ်တုၤခါခံဂၤယသ့ၣ်ညါဘၣ်နီၤ. သုးခိၣ် ကိးဝဲဒၣ်လၢသုးခိၣ်, သုးခိၣ်ကၠးကၤယၤလီၤ. သုးခိၣ်ကၠးကၤယၤ သုးခိၣ် ကၠးကၤ, သုးခိၣ်ကၠးကၤယၤန့ၣ် အဃိန့ၣ် ပကတဲလဲၣ်န့ၣ် သုတဘၣ်ဆိကမိၣ်ကမၣ်လၢသုခိၣ်သုနၢ်သုသုးမုၢ်သံၣ်ဘိ ဆှၢထီၣ်န့ၢ်ယၤတၢ်ကစီၣ်န့ၣ် တၢ်ဂ့ၢ်အဖီခိၣ်မးန့ၣ် သုသုးခိၣ်သုးနၢ်သုသုးမုၢ်သံၣ်ဘိ သုပှၤမၤတံၤမၤသကိးဒီးမးန့ၣ် အိးထီၣ်ဝဲဒၣ်အကိာ်ပူၤတဘူၣ်ဘၣ်, အိးထီၣ်အကိာ်ပူၤတဘူၣ်ဘၣ်. ခီဖျိလၢမၤတအိးဒီးအကိာ်ပူၤဝဲန့ၣ် တၢ်လဲၤခးချၢဒံး အဃိန့ၣ် ပှၤမ့ၢ်အိးဒီးအကိာ်ပူၤန့ၣ် ပှၤဘၣ်ယိၣ်လၢကကဲထီၣ်ဝဲဒၣ်လၢ သုးခိၣ်တဂၤအံၤအဖီခိၣ်န့ၣ် ပှၤအိးဒီးအကိာ်ပူၤတဘူၣ်ဘၣ်. သုးက့လွံၢ်အီၤဒီး မၤပ့ၤမၤပိာ်ကလုာ်ဆါဖျ့သ့, KTLA န့ၣ် နမၤပ့ၤမၤပိာ်ကလုာ်ဆါဖျ့သ့, သုနၢ်လၢအပူၤကွံာ်န့ၣ် သုသ့ၣ်ညါဒီးသုကနၢ်ဟူဘၣ်လီၤ. လၢသုးခွဲးအကွံ ခးတလုာ်ဖိအဂီၢ်န့ၣ် အဝဲန့ၣ်ကျိဆါဖျ့ကလီၤ. အခဲနံၣ်ဂၤဒီး လဲၤခးဝဲဒီးသုးခိၣ်န့ၣ်ကဒီး, အဃိန့ၣ် သုပှၤမၤတံၤမၤသကိးတၢ်သ့ၣ်တဖၣ်န့ၣ်နီၤ, ကဆှၢထီၣ်န့ၢ်ယၤတၢ်ကစီၣ် ကအိးဒီးကိာ်ပူၤတဘီန့ၣ်တအိးထီၣ်ဝဲဘၣ်. ဘၣ်ယိၣ်လၢကျိကဂုာ်ဆါဖျ့ ဖဲတအိးဒီးအကိာ်ပူၤမးန့ၣ် ကျိဂုာ်ဆါဖျ့ဘိကဘၣ်ဘိကန့ၢ်ယၤနီၤ. အဃိန့ၣ်ဒီး သုတၢ်အိၣ်သးသ့ၣ်တဖၣ်န့ၣ်နီၤ သုကဘၣ်မၤဂ့ၤမၤဘၣ်က့ၤ, ဒီးလၢတၢ်ဂ့ၢ်အဖီခိၣ်န့ၣ် သုကဘၣ်မၤလိာ်မၤဘၣ်က့ၤ လၢသုးခွဲးကွံအဖိခွါလၢအဆံးတဂၤ လဲၤခးဝဲသုးခိၣ်န့ၣ် သုကဘၣ်မၤလိာ်မၤဘၣ်က့ၤ, ဘၣ်ဆၣ်န့ၣ်အိၣ်လၢယိၤကီၢ်တကပၤ အဝဲန့ၣ်ဖိယဲၢ် ကဘၣ်ဟံးန့ၢ်မူဒါ လီၤတံၢ်လီၤဆဲးလီၤ. အန့ၣ်ဖိယဲၢ်ကဘၣ်ဟံးန့ၢ်ဝဲဒၣ်မူဒါလီၤတံၢ်လီၤဆဲးလီၤ. ဖိယဲၢ်မ့ၢ်တဟံးန့ၢ်မူဒါ ဖိယဲၢ်တကျိးဘၣ်တၢ်ဘၣ်လီၤ. အဝဲန့ၣ်သ့ၣ်ညါလၢမၤတံၤမၤသကိးဒီးပှၤအၢဖိလီၤ. ဖိယဲၢ်ကဘၣ်ဟံးန့ၢ်မူဒါလီၤတံၢ်လီၤဆဲး တၢ်ဂ့ၢ်အဖီခိၣ်, မ့ၢ်တဟံးန့ၢ် တၢ်ဂ့ၢ်တၢ်ကျိၤ မ့ၢ်တဟံးန့ၢ်န့ၣ် ဖိယဲၢ်န့ၣ်မၤတံၤမၤသကိးဒီး ပှၤအၢဖိလီၤမး, ဖိယဲၢ်ဖဲထံဖိဖးဝဲန့ၣ်မး နဘၣ်သ့ၣ်ညါလၢဖိယဲၢ်မ့ၢ်တဟံးန့ၢ်မူဒါဘၣ်န့ၣ် နဘၣ်သ့ၣ်ညါလၢအမၤတံၤမၤသကိးတၢ်ဒီး ပှၤအၢဖိလီၤ. အဃိန့ၣ် ဖဲဟါခီ 8 နၣ်ရံၣ်, မုၢ်ခံနံၤဟါခီ 8 နၣ်ရံၣ်န့ၣ်နီၤ, သုးခွဲးကွံအဖိခွါလဲၤခးဝဲသုးက စကယၤဟးဝဲန့ၣ် စက စတယၤဟး, ယကိးမံၤဘၣ်ဘၣ်သုးခိၣ်တဂၤ, အမံၤခါယကိးတဘၣ်, မ့ၢ်တဲဘၣ်တၢ်ဒီး ယကကွၢ်ဂၤအမံၤလီၤတံၢ်လီၤ မ့မ့ၢ်အမံၤအဂၤအိၣ်ဒံးဧါ. အဃိန့ၣ် ယအဲၣ်ဒိးတဲသုဒ်နီၤ, သုတဘၣ်ဃုဆိကမိၣ်ကမၣ် ပှၤနီတဂၤတဂ့ၤ. ယတဲသုရှဲ တၢ်စံးတၢ်ကတိၤသ့ၣ်တဖၣ်ဟးလၢတၢ် နဟံၣ်ပူၤလီၤ. ဟးထီၣ်လၢဒူၣ်ဖိထၢဖိကျါ လၢမ့ၢ်သ့မ့ၢ်ဟးထီၣ်လၢနဟံၣ်အပူၤလီၤ. ဟးဃုဆိကမိၣ်ကမၣ်မညီတဂ့ၤ. ယတဲတၢ်သ့ၣ်တဖၣ်ညါ တမ့ၢ်လၢယတဲအၢတဲသီတဲတရီတပါသုဘၣ်. လၢသုကမၤဂ့ၤတဂ့ၤ က့ၤတၢ်အဂီၢ်လီၤ. KTLA အိၣ်ဝဲဒၣ် 4 နံၣ်လံ, အသးသမူအိၣ်ဝဲ 4 နံၣ်လံ. တုၤခဲနံၣ်န့ၣ် တၢ်ဆီလီၤပာ်လီၤတအိၣ်ဒံးဘၣ်န့ၣ် သုကဆီလီၤပာ်လၢကီၢ်သဘျ့ကန့ၢ်ဧါ, မ့တမ့ၢ်လၢသုကမၤန့ၢ်သုထံသုကီၢ်ဧါ. တၢ်ဆီလီၤပာ်လီၤဝဲဒၣ် ကမံးတံာ် ခိၣ်နၢ် ဒီးမူဒါသ့ၣ်တဖၣ် မ့ၢ်တအိၣ်ဘၣ်န့ၣ် သုကဆီလီၤပာ်လီၤဝဲဒၣ်ကီၢ်သဘျ့ကန့ၢ်ဧါ. မ့ၢ်ကီၢ်သဘျ့ဒုန့ၣ် ဘၣ်ဆိကမိၣ်ဒံးတဂ့ၤ. ပထံပကီၢ်လၢပကဒိးန့ၢ်ဘၣ်က့ၤ ခဲခဲအံၤဒုန့ၣ် ဘၣ်ဆိကမိၣ်ဒံးတဂ့ၤ. အဃိန့ၣ် ယတဲတၢ်သ့ၣ်တဖၣ် ယတမ့ၢ်ဘၣ်လၢယတဲအၢတဲသီသုဘၣ် ဒီးတမ့ၢ်လၢယတဲဟးဂူာ်ဟးဂီၤသုဘၣ်. ယတဲဒ်သိးဒီးတၢ်ကမၤဘၣ်လီၤဘၣ်စးဂ့ၤ တၢ်ကမၤဂ့ၤထီၣ်က့ၤ တၢ်ဆီလီၤပာ်လီၤလီၤ. တၢ်ကမၤလီၤမၤဂီၤဘၣ်စး မၤလီၤဘၣ်စးက့ၤတၢ်သိၣ်တၢ်သီ, သုးမုၢ်ဒိၣ်တဖုလၢဒၣ် နသူၣ်လီၤဆီလီၤဒီးတၢ်ကရၢကရိန့ၣ်ဒီး အတၢ်သိၣ်တၢ်သီမ့ၢ်တအိၣ်ဘၣ်န့ၣ် ပကိးလၢသုးမုၢ်ဒိၣ်တသ့ဘၣ်. ဒီးပကိးလၢတၢ်ကရၢကရိတသ့ဘၣ်. တၢ်ကရၢကရိတုၤတချုးလၢနဆီလီၤပာ်စၢၤ နဘၣ်ဆီလီၤပာ်စၢၤလၢအကမံးတံာ်, နဘၣ်ဆီလီၤပာ်စၢၤလၢအကမံးတံာ်. တၢ်အိၣ်ဖှိၣ်ဖိ အဂၤ 10 ဂ့ၤ 20 ဂ့ၤန့ၣ်မး ယဲတၢ်အိၣ်ဖှိၣ်န့ၣ် ဟံၣ်ခိၣ်အီၤဖျၢၣ် 20 ဘျဲၣ်ဘျဲၣ်လီၤ. ပှၤကညီအိၣ်ဖဲအဂၤ 100 ဘျဲၣ်ဘျဲၣ်လီၤ. ဖိဒံဖိသၣ်ခဲလၢာ်န့ၣ် အိၣ်ဒီးအကမံးတံာ် စၢၤစၢၤလီၤ. အိၣ်န့ၣ်က့န့ၣ် ဟံၣ်ခိၣ်စှၤန့ၣ်က့ အိၣ်ဒီးပိာ်မုၣ်ကရၢ ကျဲးစၢးကရၢ အိၣ်ဝဲဒၣ်ဒီးအကမံးတံာ်စၢၤစၢၤလီၤ. အဃိန့ၣ်လၢနသုးဒီတဒူၣ်ညါ နသုးတရိၤဒီတတရိၤညါန့ၣ်နီၤ အကမံးတံာ်တအိၣ်ဘၣ်န့ၣ်ဒီး လီၤဆိကမိၣ်ကလီၤနီၤ. တၢ်ယဆိကမိၣ်လၢတၢ်ပၢၢ်ဆၢဝဲအံၤ သုကမၤတၢ်တစိၢ်တလီၢ်လီၤ. KTLA ကီၢ်သူလ့ၤအသုးမုၢ်ဒိၣ်အတၢ်ပၢၢ်ဆၢအံၤန့ၣ် ကမၤတၢ်ဖဲဒၣ်တစိၢ်တလီၢ်လီၤနီၤ. ယတၢ်သ့ၣ်ညါ ယသ့ၣ်ညါထွဲန့ၣ်နီၤ. မ့မ့ၢ်ဒၣ်သုကမံမၤတၢ်တစိၢ်တလီၢ်န့ၣ်တလိၣ်ဘၣ်. တလိၣ်ဆီလီၤပာ်လီၤအကမံးတံာ်နီတဂၤဘၣ်နီၤ. အဃိန့ၣ် ပတဲဆူညါဒီးအါဒီးဆူညါလီၤနီၤ. အဃိန့ၣ် ယကတဲကဒီးခီၣ်ထံးဒီးတဘျီဒီးနီၤ, ဟါခီမ့ၢ် 8 နၣ်ရံၣ်, ဟါခီ 8 နၣ်ရံၣ်, မုၢ်ခံနံၤဟါခီ 8 နၣ်ရံၣ်နီၤ, သုးခိၣ်အဲၣ်ကွံအဖိခွါ လဲၤခးဝဲဒၣ်သုးခိၣ်စကယၤ လဲၤပာ်ဃုာ်ဒီး အသကိးဘံယၤမ့ၣ်, ဘံယၤမ့ၣ်ခီမ့ၢ်ဒီးပှၤသုးဖိလီၤ. အဃိန့ၣ်တဟါညါန့ၣ် တၢ်ကစီၣ်လၢ သုးခိၣ်မံမံဖိ, သုးခိၣ်သးမၠီဖိ ဒုးသ့ၣ်ညါလီၤဝဲဒၣ် ကီၢ်သူလ့ၤအထံဖိကီၢ်ဖိဒီးကမျၢၢ်ကီၢ်ချၢကီၢ်ပူၤ န့ၣ်ဒီးထဲအံၤလီၤနီၤ. တၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်. တၢ်ဘျုးလီၤ. ပကထံၣ်လိာ်ကဒါလၢခံတဆၢနီၤ.